Hello hello သမူသကိးနီၤ, တနံၤညါအံၤန့ၣ် ကဟဲတဲပၠးသု တၢ်သးခုကစီၣ်တခါနီၤ. ဆိဝါလၢာ်လံ, ဆိဝါယလံၤ, တဲပၠးသုတၢ်သးခုကစီၣ်တခါနီၤ, အံၤကမၤပၠးသုဘၣ်ဃးလၢ သွံၣ်ဆၢဆံၣ်ဆၢနီၤ, လၢအပူၤယတဲပၠးသုလၢ သီခါသၣ်နီၤ, သီခါသၣ်န့ၣ် နအီၣ်န့ၣ်အလီၢ်နီၤ, နမ့ၢ်အီၣ်န့ၣ် မ့ၢ်အဝဲတနီၤနီၤတဲဝဲအီၣ်တဝံၣ်ဘၣ်နီၤ, အဃိန့ၣ် ခဲမၤပၠးသုလၢသီတခါဒီး ယအီၣ်လီၤယ့နီၤ, တၢ်တခါယစးအီၣ် ယအီၣ်ဖဲ တနံၣ်ညါအံၤလီၤမး, ယပာ်ပတီၢ်က့ၤသီခါသၣ်ဃ့, သီခါသၣ်ဃ့န့ၣ် ဝံၤတဘျီတၢ်ယ သွံၣ်ဆၢဆံၣ်ဆၢန့ၣ် အလီၤလံမး, အလီၤလံဘျီဒုလီၤ, အနီၢ်မၢက့ၤလံဘျီဒုန့ၣ် ယပာ်ပတီၢ်ဝံၤမးနီၤ, ယပာ်ကတီၢ်ဝံၤလီၤဒုန့ၣ် အဝဲ ယအီၣ်က့ၤလၢသီတခါမး ယတဲပၠးသုနီၤ, လၢထံခွဲးနီၤ, ထံခွဲးနီၤ, ပၠးသု ယအီၣ်နီၤ, လၢတၢတၢန့ၣ် ယအီၣ်နီၤအံၤ ယအီၣ်လၢ ပနီၣ်ကျဲသၣ်နီၤ, ယဟဲလီၤကၠီတစဲးလံဘၣ်ဒ်အံၤ ပနီၣ်ကျဲသၣ်, ပနီၣ်ကျဲသၣ်လၢ အလါတခါန့ၣ် အီၣ်မ့ၢ်ဝံၣ်န့ၣ်ကဂ့ၤမး, ဆိကမိၣ်ပနီၣ်ကျဲသၣ်အလါန့ၣ် အခၣ်မး, အခၣ်ဒိၣ်မးနီၤ, အံၤ ပမ့ၢ်အီၣ်လၢအဘီဟါအံၤန့ၣ် ကိညၣ်စဲးနီၤ, ယဟဲကၠီဒီး လၢဖးဃ့နီၤ, လၢဖးဃ့, လၢဖးဃ့နီၤ, လၢဖးဃ့နီၤ, လၢဖးန့ၣ် လၢဖးတခါအံၤတခါအံၤသ့လီၤ, လၢဖးဃ့နီၤ, နအဲၣ်ဒိးအီၣ်လၢပနီၣ်ကျဲသၣ်နဖီလီၤသ့နီၤ, နအဲၣ်ဒိးအီၣ်အံၤနီၤ, တဖံၣ်သၣ်နီၤ, တဖံၣ်သၣ်အံၤ, တဖံၣ်သၣ်န့ၣ်ဖီလီၤသ့နီၤ, ပနီၣ်ကျဲသၣ်န့ၣ် ယအီၣ်ယမၤက့ၤတဖံၣ်သၣ်နီၤအံၤ, တဖံၣ်သၣ်, တဖံၣ်သၣ်စံးစံးလီၤနီၤအံၤ, တဖံၣ်သၣ်, မ့မ့ၢ်ပအိၣ်လၢပဒူသဝီဒီး တဖံၣ်သၣ်လၢပတဘၣ်ပှ့ၤအီၣ်ဘၣ်နီၤ, ဟဲလၢတဖံၣ်သၣ်နီၤ ပဘၣ်ပှ့ၤအီၣ်နီၤအံၤ, ဒီးလၢဖးနီၤအံၤ အထံတဖံၣ်သၣ်နီၤအံၤ, မၤလီၤယၤနီၤအံၤ, တဖံၣ်သၣ် နအီၣ်လီၤနီၤ, ယစးထီၣ်အီၣ်ဖဲတနံၣ်ညါဘျီဒုန့ၣ် ဖဲယလဲၤဆဲးကွၢ်ပိာ်ခံလါယဲ, စးထီၣ်လၢ 2023 န့ၣ် တဆဲးကွၢ်နီတဘျီလီၤ, ယလဲၤဆဲးကွၢ်ဖဲ 6 လါဘဲန့ၣ်, 6 လါဘဲန့ၣ် ယတၢ်လီၤအါအီၤန့ၣ်, အဝဲ DVD န့ၣ် သွံၣ်ဆၢအဆံၣ်ဆၢန့ၣ် ဝံၤတဘျီဒု ယကသံၣ်သရၣ်သံကွၢ်ယၤတဲဝဲဒၣ်မ့ၢ် န တူၢ်ဘၣ်ဒ်လဲၣ် တဲဝဲဒၣ်မ့ၢ်တူၢ်ဘၣ်ခိၣ်မူၤနၢ်မူၤအိၣ်ယဲၢ်ဧါ, ယတအိၣ်မး, ယတူၢ်ဘၣ်အဂ့ၤလီၤမး ယတူၢ်ဘၣ်နီၢ်မၢနီၢ်မ့ၢ်ဧါ, မ့ၢ်နီၢ်မၢန့ၣ်ဂ့ၤလီၤ တဘၣ်နီတမံၤဘၣ်, ယအီၣ်ပနီၣ်ကျဲသၣ်နီၤ ပနီၣ်ကျဲသၣ် ပနီၣ်ကျဲသၣ်န့ၣ်, နအဲၣ်ဒိးအီၣ်ပနီၣ်ကျဲသၣ်ဒီးနအီသ့, နအဲၣ်ဒိးအီတဖံၣ်သၣ်နအီသ့, နအဲၣ်ဒိးဖီလီၤခံခါလၢာ်သ့ နမ့ၢ်အီသ့လီၤန့ၣ် ခံခါန့ၣ်, နက့ၤဒီး ခံခါလၢာ်ဘၣ်သ့ၣ်ကဆံၣ်မး ကဆံၣ်ဒိၣ်မး နအီၣ်နပာ်ဃာ်နီၤ, ယလဲၤတၢ်မၤလဲၤကၠီအီၣ်တနံၤတခွးတနံၤတခွး ယမၤအီၣ်တနံၤလဲၤကၠီတဘျီဘၣ် ယမၤပနီၣ်ကျဲသၣ်တက့ၢ်, ဘၣ်တဘျီယမၤ, ယတမၤပနီၣ်ကျဲသၣ်ဘၣ်နီၤ ယမၤလၢတဖံၣ်သၣ်တဖျၢၣ်ဒီးလၢဖးဃ့နီၤ, ယတအီ ယလဲၤကၠီလၢတၢ်မၤလီၢ်န့ၣ် ယပာ်ဃာ်တလၢယအိၣ်ဘှံးလီၤ ယအီနၤအဝဲ, တကိၢ်လၢၤမး အဝဲခုၣ်လီၤစဲးမး အဲၣ်ဒိးအီလၢကိၢ်ကိၢ်နအီန့ၣ်မးနီၤ နအီမးနီၤ, လၢသမူသကိးနီၤ ယအဲၣ်ဒိးတဲလၢ အအိၣ်ဒီးသွံၣ်ဆၢဆံၣ်ဆၢသ့ၣ်တဖၣ်မးနီၤ, အီပၠးဝဲမးနီၤ, အီတဖံၣ်သၣ်ဂ့ၤ ပနီၣ်ကျဲသၣ်ဂ့ၤဒီးလၢဖးဃ့မးနီၤ, အဝဲတလါတုၤလၢ 3 လါန့ၣ် ယဆိကမိၣ်န့ၣ် တယာ်ဘၣ်လီၤ ဆီတလဲအိၣ်လီၤမးနီၤ အဃိန့ၣ်န့ၣ် အီပၠးဝဲမးနီၤ, မ့မ့ၢ်လၢ နအဲၣ်ဒိးအီလၢ ထဲပနီၣ်ကျဲသၣ်တခါသ့, နအဲၣ်ဒိးအီဃုာ်တဖံၣ်သၣ်တခါသ့, အတအိၣ်န့ၣ် ယအီသ့ပနီၣ်ကျဲသၣ်လီၤလၢခံလီၤန့ၣ်, ပနီၣ်ကျဲသၣ်န့ၣ် ယအီန့ၣ် တၢ်အဆံၣ်ဒိၣ်တလၢဃီ, အဃိန့ၣ် ယမၤလၢတဖံၣ်သၣ်နီၤ, တဖံၣ်သၣ်န့ၣ် ယမၤက့ၤန့ၣ် အတဆံၣ်အါဘၣ်, အဝဲန့ၣ်တဖံၣ်သၣ်န့ၣ် အဂ့ၤ ဘၣ်မ့ၢ်ဘၣ်တဲန့ၣ် အဂ့ၤဒိၣ်နီၢ်ဒံးပနီၣ်ကျဲသၣ်တမး အဆံၣ်ယဲက့ၤယဲမး, ပနီၣ်ကျဲသၣ်ဟီဒုး အဝဲဆံၣ်နွံယဲဘျီ အဘ့ၣ်န့ၣ်ဟီဒုးမၤသး ကိးစၢ်မၤမၤဟးဟးအဃိန့ၣ်လီၤ. အဃိန့ၣ် ကွၢ်လၢသုစဲးတခါန့ၣ်မး သုအဲၣ်ဒိးဖီလီၤလၢပနီၣ်ကျဲသၣ်ဧါ, သုအဲၣ်ဒိးဖီလီၤလၢတဖံၣ်သၣ်ဧါနီၤ, သုစဲးတအီဝဲလီၤနီၤ, သွံၣ်ဆၢဆံၣ်ဆၢလီၤနီၤ, ကိးကိးလီၤဝဲကိးလၢ DVD သွံၣ်ဆၢဆံၣ်ဆၢအသ့ၣ်ညါဝဲယဲ, ဒီးအလီၤ အီပၠးဝဲ, မၤဆါပၠးအီၤမး တလါန့ၣ်တုၤလၢ 3 လါန့ၣ် အီပၠးဝဲနီၤလီၤ. အီမ့ၢ်ဝံၣ်လၢပနီၣ်ကျဲသၣ်တအီဒီးပနီၣ်ကျဲသၣ်တသ့တက့ၢ်န့ၣ် အီလၢမ့ၢ်ဝံၣ်လၢ အီမ့ၢ်ဝံၣ်လၢ တဖံၣ်သၣ်ဒီးမၤတဖံၣ်သၣ်နီၤ, အံၤဖဲလီၤပျးသ့ခံခါလၢာ်လီၤ, ခံခါလၢာ် နဘၣ်သ့ၣ်သ့ၣ်တဆံၣ်ဒိၣ်တလၢနီၤ, အဃိန့ၣ် ပဝဲသးပှၢ်တနီၤနီၤ ပအီၣ်တၢ်ဆံၣ်တမံၤနီၤ, ယဆိကမိၣ်န့ၣ် မ့ၢ်ဖျီသ့တဖံၣ်သၣ်န့ၣ် ကဂ့ၤဒိၣ်စဲးန့ၣ် တဖျၢၣ်န့ၣ် တဆံၣ်ဘၣ်နီၤ, တဖံၣ်သၣ်န့ၣ် တဆံၣ်ဘၣ်တဃံးဘၣ်, နဖၢလၢဖးန့ၣ် နအီန့ၣ် နဖၢလီၤကပူၤယဲၢ်မး ယအီ ပျးစးလၢယအီတဟါအံၤန့ၣ် လၢညါန့ၣ် ယဘၣ်ဟးအီကလဲၣ်, လၢဖးအံၣ်လူဧါ, ဘျီဒုဒီး ပတဲယလဲၣ်, ဒီး coffee ဧါနီၤ, ပှၤဆါ coffee န့ၣ်နီၤ, အီဖၢလီၤကပူၤန့ၣ်နီၤ, ဘျီဒီးကလဲၣ်, ကိးဝဲဒၣ် အိၣ်ဒံးခါဒံး ပှၤကိးယလဲၣ်, fiber ဧါ, တၢ်ကျါန့ၣ် ဘၣ်အီလီၤပူၤဃုာ်ဖၢ အဃိန့ၣ်န့ၣ် ဘျီဒီး တၢ်ထံအိၣ်တခါဒံး အိၣ်လၢဝါမး ဖၢကၠူၣ်ဧါ မတၤကၠူၣ်ဧါ အဃိန့ၣ် ဘၣ်အီအဃိန့ၣ်, တုၤမ့ၢ်ယအီဂ့ၤတၢ်ဟးယံၤအီလၢဖးဒီး တဖံၣ်သၣ် လၢဖးဒီးပနီၣ်ကျဲသၣ်ဘျီဘျီ, အဃိန့ၣ်န့ၣ် ယဖၢန့ၣ် တလိၣ်ယဘၣ်တဂ့ၤအီတၢ်ကျါနီတခါလၢၤဘၣ်, တလိၣ်ယဘၣ်အီ coffee လၢမၤလီၤကပၢၤဖၢကျါန့ၣ်အီဘၣ်, ဒီးတၢ်ဟးယံၤဖၢဟးထီၣ်ပိာ်မးလီၤ, တနံၤတဖၠၣ် တုၤလၢခံဖၠၣ်မး, ပိာ်မးလီၤ, ယအီဂ့ၤတဖံၣ်သၣ်ဒီးလၢဖး အတိၢ်ဝဲတဲလၢဖးန့ၣ် အမၤဃ့ထီၣ်အမၤဝဲဟုတမ့ၢ်ဘၣ်နီၤ, နကွဲ တဖံၣ်သၣ်မ့ၢ်ဘၣ် ပနီၣ်ကျဲသၣ်န့ၣ် နဖၢလီၤကပူၤနအီ, တနံၤတခွးနံၤတခွး, နဖၢလီၤကပူၤမးနီၤ, အဃိန့ၣ်တမူတကိး ယအဲၣ်ဒိးတဲပၠးသုမး အဂ့ၤမး အဂ့ၤနီၢ်ကီၢ်လီၤမး လၢသွံၣ်ဆၢဆံၣ်ဆၢအဂီၢ်န့ၣ်, အီမးပှၤလၢသွံၣ်ဆၢဆံၣ်ဆၢအဂီၢ်န့ၣ်, တမ့ၢ်ကအီလုၢ်သံ သုအီစးပၠးတလါတုၤလၢ 3 လါန့ၣ် ဆိကမိၣ်န့ၣ် တဆဲးကွၢ်န့ၣ် ဆီတလဲအိၣ်မး အဃိန့ၣ် ယတဲပၠးသုကန့ၣ်လီၤမးနီၤ, အဃိန့ၣ် မၤကွၢ်နီၤ တၢ်ဘျုးနီၤ ကိးဒံကိးဂၤနီၤ, သုမ့ၢ်ထံၣ်ယ တၢ်ဂီၤတခါအံၤဒီး like, share, subscribe ကဲယၤက့နီၤ, ဘျီဒီးသုမူတကိးလၢအိၣ်ဒီး သွံၣ်ဆၢဆံၣ်ဆၢမ့ၢ်အိၣ်ဒီး ဆဲးန့ၢ်လီၤသးနီၤ, ဆဲးန့ၢ်လီၤသး မ့ၢ်ထံၣ်ဒီးဆဲးန့ၢ်သးတဂၤတဆဲး, ဆဲးန့ၢ်တမူတကိးဒီပုၢ်ဒီဝဲၢ်လၢ ပကတဲယလဲၣ်အိၣ်ဒီးတၢ်ဆူးတၢ်ဆါသ့ၣ်တဖၣ်မးနီၤ, လၢအဝဲသွံၣ်ဆၢဆံၣ်ဆၢနီၤ, လၢတအိၣ်ဘၣ်သ့ၣ်တဖၣ်ဒီးတလိၣ်ဘၣ်မးနီၤ, လၢအအိၣ်သ့ၣ်တဖၣ်ဆဲးန့ၢ်လီၤသးဒ်သိးဒီးတဂၤတဂၤကမၤစၢၤလိာ်သးမးနီၤ, အဃိန့ၣ်န့ၣ် ကန့ၣ်လီၤတၢ်ဘျုးနီၤ, ထံၣ်လိာ်သးလီၢ်ခံဘျီဒီး ယွၤဆိၣ်ဂ့ၤကိးဒံကိးဂၤနီၤ, န့ၣ် bye bye, ဘၣ်အီၣ်ပၠးသုတစဲးနီၤ. အဆံၣ်ဒိၣ်ကဲး အပၣ်ဒီးပနီၣ်ကျဲသၣ်န့ၣ်, မ့မ့ၢ်မ့ၢ်ပၣ်ထဲ တဖံၣ်သၣ်ဒီးတဆံၣ်ဘၣ်. Okay, တၢ်ဘျုးလီၤနီၤ. See you next time. Hello, hello သမူသကိးနီၤ, တနံၤညါအံၤန့ၣ် ကတဲပၠးသု တၢ်သးခုကစီၣ်တခါနီၤ. တၢ်ဆူၣ်ဝါလၢာ်လံ, တၢ်ဆူၣ်ဝါယလံၤ, တဲပၠးသုတၢ်သးခုကစီၣ်တခါနီၤ, အံၤကမၤပၠးသုဘၣ်ဃးလၢ သွံၣ်ဆၢဆံၣ်ဆၢနီၤ, လၢအပူၤယတဲပၠးသုလၢ သီခါသၣ်နီၤ, သီခါသၣ်န့ၣ် နအီၣ်န့ၣ်အလီၢ်နီၤ, နမ့ၢ်အီၣ်န့ၣ် မ့ၢ်အဝဲတနီၤနီၤတဲဝဲအီၣ်တဝံၣ်ဘၣ်နီၤ, အဃိန့ၣ် ခဲမၤပၠးသုလၢသီတခါဒီး ယအီၣ်လီၤယဲနီၤ, တၢ်တခါအံၤစး ယအီၣ်ဖဲ တနံၣ်ညါအံၤလီၤမး, ယပာ်ပတီၢ်က့ၤသီခါသၣ်ဃ့, သီခါသၣ်ဃ့န့ၣ် ဝံၤတဘျီတၢ်ယ သွံၣ်ဆၢဆံၣ်ဆၢန့ၣ် အလီၢ်လံမး, အလီၢ်လံဘျီဒုလီၤ, အကနီၤမၢက့ၤလံဘျီဒုန့ၣ် ယပာ်ကတီၢ်ဝံၤမးနီၤ, ယပာ်ကတီၢ်ဝံၤလီၤဒုန့ၣ် အဝဲ ယအီၣ်က့ၤလၢသီတခါမး ယတဲပၠးသုနီၤ, လၢထံခွဲးနီၤ, ထံခွဲးနီၤ, ပၠးသု ယအီနီၤ, လၢတၢ်တၢ်န့ၣ် ယအီနီၤအံၤ ယအီလၢ ပနီၣ်ကျဲသၣ်နီၤ, ယဲလီၤကၠီတစဲးလံဘၣ်ဒ်အံၤ ပနီၣ်ကျဲသၣ်, ပနီၣ်ကျဲသၣ်လၢ အလါတခါန့ၣ် အီမ့ၢ်ဝံၣ်န့ၣ်ကဂ့ၤမး, ဆိကမိၣ်ပနီၣ်ကျဲသၣ်အလါန့ၣ် အခၣ်မး, အခၣ်ဒိၣ်မးနီၤ, အံၤ ပမ့ၢ်အီလၢအဘီဟါအံၤန့ၣ် ကိညၣ်စဲးနီၤ, ယဟဲကၠီဒီး လၢဖးဃ့နီၤ, လၢဖးဃ့, လၢဖးဃ့နီၤ, လၢဖးဃ့နီၤ, လၢဖးန့ၣ်, လၢဖးတခါအံၤတခါအံၤသ့လီၤ, လၢဖးဃ့နီၤ, နအဲၣ်ဒိးအီလၢပနီၣ်ကျဲသၣ်နဖီလီၤသ့နီၤ, နအဲၣ်ဒိးအီအံၤနီၤ, တဖံၣ်သၣ်နီၤ, တဖံၣ်သၣ်အံၤ, တဖံၣ်သၣ်န့ၣ်ဖီလီၤသ့နီၤ, ပနီၣ်ကျဲသၣ်န့ၣ် ယီယမၤက့ၤတဖံၣ်သၣ်နီၤအံၤ တဖံၣ်သၣ်, တဖ ဖံးသၣ်စံးစံးလီၤနီၤအံၤ, ဖံးသၣ်, မ့မ့ၢ်ပအိၣ်လၢပဒူသဝီဒီး တဖံးသၣ်လၢပတဘၣ်ပှ့ၤအီၣ်ဘၣ်နီၤ, လၢတဖံးသၣ်နီၤ ပဘၣ်ပှ့ၤအီၣ်နီၤအံၤ, ဒီးလၢဖးနီၤအံၤ အထံတဖံးသၣ်နီၤအံၤ, မၤလီၤယဲနီၤအံၤ, ဖံးသၣ် နအီလီၤနီၤ, ယစးထီၣ်အီဖဲတနံၣ်ညါဘျီဒုန့ၣ် ဖဲယလဲၤဆဲးကွၢ်ပူၤခံလါယဲ, စးထီၣ်လၢ 2023 န့ၣ် တဆဲးကွၢ်နီတဘျီလီၤ, ယလဲၤဆဲးကွၢ်ဖဲ ဆီလါဘဲန့ၣ်, ဆီလါဘဲန့ၣ် ယတၢ်လီၤအါထီၣ်န့ၣ်, အဝဲ DVD န့ၣ် တူၢ်ဆၢအဆံၣ်ဆၢန့ၣ် မ့ၢ်တဘျီဒု ယကသ့ၣ်သရၣ်သံကွၢ်ယၤတဲဝဲဒၣ်မ့ၢ် န တူၢ်ဘၣ်ဒ်လဲၣ် တဲဝဲဒၣ်မ့ၢ်တူၢ်ဘၣ်ခိၣ်မူၤနၢ်မူၤအိၣ်ယဲၢ်, ယတအိၣ်မး, ယတူၢ်ဘၣ်အဂ့ၤလီၤမး ယတူၢ်ဘၣ်နီတမံၤမ့ၢ်ဧါ, မ့ၢ်နီတမံၤန့ၣ်ဂ့ၤလီၤ တဘၣ်နီတမံၤဘၣ်, ယအီပနီၣ်ကျဲသၣ်နီၤ ပနီၣ်ကျဲသၣ် ပနီၣ်ကျဲသၣ်န့ၣ်, နအဲၣ်ဒိးအီပနီၣ်ကျဲသၣ်ဒီးနအီသ့, နအဲၣ်ဒိးအီတဖံးသၣ်နအီသ့, နအဲၣ်ဒိးဖၢလီၤခံခါလၢာ်သ့ နမ့ၢ်အီသ့လီၤန့ၣ်, ခံခါန့ၣ်, ခံခါလၢာ်ဘၣ်သ့ၣ်ကဆံၣ်မး ကဆံၣ်ဒိၣ်မး နအီနပာ်ဃာ်နီၤ, ယလဲၤတၢ်မၤလဲၤကၠီအီၣ်တနံၤတခွးတနံၤတခွး ယမၤအီၣ်တနံၤလဲၤကၠီတဘျီဘၣ် ယမၤပနီၣ်ကျဲသၣ်တက့ၢ် ဘၣ်တဘျီယမၤ, ယတမၤပနီၣ်ကျဲသၣ်ဘၣ်နီၤ ယမၤလၢတဖံးသၣ်တဖျၢၣ်ဒီးလၢဖးဃ့နီၤ, ယတအီ ယလဲၤကၠီလၢတၢ်မၤလီၢ်န့ၣ် ယပာ်ဃာ်တလၢယအိၣ်ဘှံးလီၤ ယအီနၤအဝဲ, တကိၢ်လၢၤမး အဝဲခုၣ်လီၤစဲးမး အဲၣ်ဒိးအီလၢကိၢ်ကိၢ်နအီန့ၣ်မးနီၤ နအီမးနီၤ, လၢတမူတကိးနီၤ ယအဲၣ်ဒိးတဲလၢ အအိၣ်ဒီးတူၢ်ဆၢဆံၣ်ဆၢသ့ၣ်တဖၣ်မးနီၤ, အီပၠးဝဲမးနီၤ, အီတဖံးသၣ်ဂ့ၤ ပနီၣ်ကျဲသၣ်ဂ့ၤဒီးလၢဖးဃ့မးနီၤ, အဝဲတလါတုၤလၢ 3 လါန့ၣ် ယဆိကမိၣ်န့ၣ် တယာ်ဘၣ်လီၤ ဆီတလဲအိၣ်လီၤမးနီၤ အဃိန့ၣ်န့ၣ် အီပၠးဝဲမးနီၤ, မ့မ့ၢ်လၢ နအဲၣ်ဒိးအီလၢ ထဲပနီၣ်ကျဲသၣ်တခါသ့, နအဲၣ်ဒိးအီဃုာ်တဖံးသၣ်တခါသ့, ဒီးတအိၣ်န့ၣ် ယအီတပနီၣ်ကျဲသၣ်လီၤလၢခံလီၤန့ၣ်, ယပနီၣ်ကျဲသၣ်န့ၣ် ယအီန့ၣ် တၢ်အဆံၣ်ဒိၣ်တလၢဃီ, အဃိန့ၣ် ယမၤလၢတဖံးသၣ်နီၤ, တဖံးသၣ်န့ၣ် ယမၤက့ၤန့ၣ် အတဆံၣ်ယၤဘၣ်, အဝဲန့ၣ်တဖံးသၣ်န့ၣ် အဂ့ၤ ဘၣ်မ့ၢ်ဘၣ်တဲန့ၣ် အဂ့ၤဒိၣ်နီၢ်ဒံးပနီၣ်ကျဲသၣ်တမး အဆံၣ်ယဲက့ၤယဲမး, ပနီၣ်ကျဲသၣ်ဟီဒုး အဝဲဆံၣ်မ့ၢ်ယဲဘျီ အဘ့ၣ်န့ၣ်ဟီဒုးမၤသး ကိးစၢ်မၤမၤဟးဟးအဃိန့ၣ်လီၤ. အဃိန့ၣ် ကွၢ်လၢသုစဲးတခါန့ၣ်မး သုအဲၣ်ဒိးဖၢလီၤလၢပနီၣ်ကျဲသၣ်ဧါ, သုအဲၣ်ဒိးဖၢလီၤလၢတဖံးသၣ်ဧါနီၤ, သုစဲးတအီအလီၤနီၤ, သုဆၢဆံၣ်ဆၢလီၤနီၤ, ကိးလီၤဝဲကိးလၢ DVD သုဆၢအဆံၣ်ဆၢအသ့ၣ်ညါဝဲယဲ, ဘၣ်တဲအလီၤ အီပၠးဝဲ, မၤဆါပၠးအီၤမး တလါန့ၣ်တုၤလၢ 3 လါန့ၣ် အီပၠးဝဲနီၤလီၤ. အီမ့ၢ်ဝံၣ်ဒီးပနီၣ်ကျဲသၣ်တအီဒီးပနီၣ်ကျဲသၣ်တက့ၢ်တက့ၢ်န့ၣ် အီလၢမ့ၢ်ဝံၣ်လၢ အီမ့ၢ်ဝံၣ်လၢ တဖံးသၣ်ဒီးမၤတဖံးသၣ်နီၤ, အံၤဖၢလီၤပၠးသုခံခါလၢာ်, ခံခါလၢာ် နဘၣ်သ့ၣ်သ့ၣ်ကဆံၣ်ဒိၣ်တလၢနီၤ, အဃိန့ၣ် ပဝဲသးပှၢ်တနီၤနီၤ ပအီၣ်တၢ်ဆံၣ်တမံၤနီၤ, ယဆိကမိၣ်န့ၣ် မ့ၢ်ဖၢသုတဖံးသၣ်န့ၣ် ကဂ့ၤဒိၣ်စဲးနီၤ, တဖျၢၣ်န့ၣ် တဆံၣ်ဘၣ်နီၤ, တဖံးသၣ်န့ၣ် တဆံၣ်ဘၣ်တက့ၢ်ဘၣ်, နဖၢလၢဖးန့ၣ်, နအီန့ၣ် နဖၢလီၤကတိၤယဲၢ်မး ယအီ ပၠးစးလၢယအီတဟါအံၤန့ၣ် လၢညါန့ၣ် ယဘၣ်ဟးအီကလဲၣ်, လၢဖးအံၣ်လူဧါ, ဘျီဒုဒီး ကလဲၣ်, ဒီး coffee ဧါနီၤ, ပှၤဆါ coffee န့ၣ်နီၤ အီဖၢလီၤကတိၤန့ၣ်နီၤ, ဘျီဒီးကလဲၣ်, ကိးဝဲဒၣ် အိၣ်ဒံးခါဒံး ပှၤကိးယလဲၣ်, fiber ဧါ, တၢ်ကျါန့ၣ် ဘၣ်အီလီၤကွံာ်ဃုာ်ဖၢ အဃိန့ၣ်န့ၣ် ဘျီဒီး တၢ်ထံအိၣ်တခါဒံး အိၣ်လၢဝါမး ဖၢကၠူၣ်ဧါ မတၤကၠူၣ်ဧါ အဃိန့ၣ် ဘၣ်အီအဃိန့ၣ်, တမ့ၢ်ယအီဂ့ၤတၢ်ဟးယံၤအီလၢဖးဒီး တဖံးသၣ် လၢဖးဒီးပနီၣ်ကျဲသၣ်ဘျီဘျီ, အဃိန့ၣ်န့ၣ် ယဖၢန့ၣ် တလိၣ်ယဘၣ်လၢကအီတၢ်ကျါနီတခါလၢၤဘၣ်, တလိၣ်ယဘၣ်အီ coffee လၢမၤလီၤကပၢၤဖၢကျါတအီဘၣ်, ဒီးတၢ်ဟးယဖၢဟးထီၣ်ပိာ်မးလီၤ တနံၤတဖျၢၣ် တုၤလၢခံဖျၢၣ်မး, ပိာ်မးလီၤ, ယအီဂ့ၤတဖံးသၣ်ဒီးလၢဖး အတိၢ်ဝဲတဲလၢဖးန့ၣ် အမၤဃ့ထီၣ်အမၤဝဲတမ့ၢ်ဘၣ်နီၤ, နတွဲ တဖံးသၣ်မ့ၢ်ဘၣ် ပနီၣ်ကျဲသၣ်န့ၣ် နဖၢလီၤကပူၤနအီ ဝဲတနံၤတခွးနံၤတခွး နဖၢလီၤကပူၤမးနီၤ, အဃိန့ၣ်တမူတကိး ယအဲၣ်ဒိးတဲပၠးသုမး အဂ့ၤမး အဂ့ၤနီၢ်ကီၢ်လီၤမး လၢတူၢ်ဆၢဆံၣ်ဆၢအဂီၢ်န့ၣ်, အီမးပှၤလၢတူၢ်ဆၢဆံၣ်ဆၢအဂီၢ်န့ၣ်, တမ့ၢ်ကအီလုၢ်တံၢ် သုအီစးပၠးတလါတုၤလၢ 3 လါန့ၣ် ဆိကမိၣ်န့ၣ် ကတဆဲးကွၢ်န့ၣ် ဆီတလဲအိၣ်မး အဃိန့ၣ် ယတဲပၠးသုကန့ၣ်လီၤမးနီၤ, အဃိန့ၣ် မၤကွၢ်နီၤ တၢ်ဘျုးနီၤ ကိးဒံကိးဂၤနီၤ, တမ့ၢ်ထံၣ်ယၤ တၢ်ဂီၤတခါအံၤဒီး like, share, subscribe ကဲနီၤ. ဘျီဒီးသုမူသကိးလၢအိၣ်ဒီး သုစဲးဆံၣ်ဆၢမ့ၢ်အိၣ်ဒီး share န့ၢ်လီၤသးနီၤ, share န့ၢ်လီၤသး မ့ၢ်ထံၣ်ဒီး share န့ၢ်သးတဂၤတ share, share န့ၢ်တမူသကိးဒီပုၢ်ဒီဝဲၢ်လၢ ပကတဲဒ်လဲၣ်အိၣ်ဒီးတၢ်ဆူးတၢ်ဆါသ့ၣ်တဖၣ်မ့ၢ်နီၤ, လၢအဝဲသုဆဲးဆံၣ်ဆၢနီၤ, လၢတအိၣ်ဘၣ်သ့ၣ်တဖၣ်ဒုးတလိၣ်ဘၣ်မ့ၢ်နီၤ, လၢအအိၣ်သ့ၣ်တဖၣ် share န့ၢ်လီၤသးဒ်သိးဒီးတဂၤတဂၤကမၤစၢၤလိာ်သးမ့ၢ်နီၤ. အဃိန့ၣ်နီၤ ကန့ၣ်လီၤတၢ်ဘျုးနီၤ, ထံၣ်လိာ်သးလီၢ်ခံတဘျီဒီး ယွၤဆိၣ်ဂ့ၤကိးဒံကိးဂၤနီၤ, န့ၣ် bye bye. ဘၣ်အီၣ်ပၠးသုတစဲးနီၤ. အဆံၣ်ဒိၣ်ကဲး အပၣ်ဒီးပနီၣ်ကျဲတၢ်နီၤ, မ့မ့ၢ်မ့ၢ်ပၣ်ထဲ တဖံးတၢ်ဒ်တဆံၣ်ဘၣ်နီၤ. Okay, တၢ်ဘျုးလီၤနီၤ. See you next time.